ဟါလၢအဂ့ၤ, ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးအသီတဘျီ, မၤၡး 8 သီ 2025 တၢ်ကစီၣ်ခံဘိတဘိန့ၣ်လီၤ. ပကတဲန့ၢ်လိာ်သးအဝဲဒၣ် ဖဲဖဲအံၤတၢ်ကစီၣ်စှၤထံၣ်နီၤ. မ့ၢ်ပတဲ ပြဿနာ သ့ၣ်တဖၣ်န့ၣ် အကဲဝဲဒၣ်လၢ Middle East အပြဿနာနီၤ, Middle East အတၢ်ဂ့ၢ်ကီလဲၣ်န့ၣ်လီၤ. တၢတခါကဘၣ်ဃးဝဲဒၣ်လၢ Syria, ခံတခါကဘၣ်ဃးဝဲဒၣ်လၢ Gaza တၢ်ဂ့ၢ်တၢ်ပိာ်ထွဲန့ၣ်လီၤ. ဒီးပကတဲန့ၢ်လိာ်သးဆိလၢ ယဆိကမိၣ်ယကတဲဆိလၢ Gaza တၢ်ဂ့ၢ်မ့ၢ်နီၤ. ယကတဲဆိဝဲဒၣ်လၢ Gaza တၢ်ဂ့ၢ်န့ၣ် ခီဒီးယကလဲၤဃုတၢ်ဂီၤမူ လၢအဘၣ်လိာ်သး Okay, အဝဲ Houthis နီၤ, ပိာ်ထွဲထီၣ်ခံလၢ Gaza တၢ်ဂ့ၢ်န့ၣ် Houthis လၢပသ့ၣ်ညါဝဲဒၣ်လၢအခးလီၤတၢ်လၢပီၣ်လဲၣ် Mediterranean Sea မ့ၢ်ဝဲလဲၣ်, ပီၣ်လဲၣ်ဂီၤ, ခးလီၤတၢ်လၢပီၣ်လဲၣ်ဂီၤခဲခဲအံၤလၢ အအိၣ်ဝဲဒၣ်ဖဲတၢ်ကဆူးလဲၤဃီၤဝဲဒၣ်ဆူ အံၣ်စရ့လးကီၢ် ခီဖျိသးလၢခဲခဲအံၤန့ၣ် သမူသကိးသ့ၣ် တၢ်ဒုးလၢ Gaza တဝံၤဒံးဘၣ် ဒီးအဝဲဒၣ်တၢ်ပတုာ်တၢ်ခးခံပတီၢ်တပတီၢ်န့ၣ် တဆဲးလဲၤသးလၢအဂ့ၢ်အကျိၤဘၣ်. အံၣ်စရ့လးဆှၢအါထီၣ်ဝဲဒၣ်သုးလဲၤကဝီၤတံၢ်ဝဲဒၣ် Gaza ဒီးအံၣ်စရ့လးပံးတံၢ်ဝဲဒၣ် တၢ်လဲၤဆှၢနုာ်လီၤဝဲဒၣ်တၢ်မၤစၢၤအကျဲသ့ၣ်တဖၣ်န့ၣ်အဖီခိၣ်န့ၣ်ဒီး တနံၤညါအံၤ Houthis လၢမုၢ်ကအုအခိၣ်တဂၤန့ၣ် အဝဲဆၢထၢၣ်တဲဒၣ်မုၢ်ကအုဂၤန့ၣ် တဲဝဲဒၣ်လၢ ဟ့ၣ်ပလီၢ် ခီပညီဟ့ၣ်ပလီၢ်ဝဲဒၣ်နီၤ give ဝဲဒၣ် warning တၢ်ပလီၢ်ဆူအံၣ်စရ့လးလၢကအိးထီၣ်က့ၤဝဲဒၣ် gate သ့ၣ်တဖၣ်န့ၣ် လၢတၢ်ကလဲၤဆှၢဝဲဒၣ် တၢ်အီၣ်တၢ်အီ တၢ်မၤစၢၤသ့ၣ်တဖၣ်န့ၣ်ဆူ Gaza အပူၤန့ၣ်လီၤ. ဘၣ်မနုၤဃိလဲၣ် ခဲတၢ်ပံးတံၢ်ဃာ်မ့ၢ်နီၤ အဃိန့ၣ် မ့ၢ်ပံးတံၢ်လၢလီၤန့ၣ် အိၣ်လၢလၢန့ၣ် ကကိးပသူလီၤ တအီၣ်ဘၣ်တကူၣ်ဘၣ်တသိးဘၣ် ကသံၣ်ကသီ တၢ်အီၣ်တၢ်အီတၢ်သူတၢ်စွဲခဲလၢာ်ခဲဆ့န့ၣ် ပတုာ်ကဒီးဝဲဒၣ်အသးဒီး ဖိဒံဖိသၣ်သ့ၣ်တဖၣ်န့ၣ်မ့ၢ်နီၤ အကအီၣ်ဘၣ်မ့ၤတခွးတခွးန့ၣ် အဝဲသ့ၣ်န့ၣ် ဘၣ်လဲၤလဲလီၤအသးလၢပှၤဒုးအီၣ်အဝဲသ့ၣ်န့ၣ် လဲၤဒီလီၤဝဲဒၣ်လီခီတပၢၤသ့ၣ် ဒီးမ့ၢ်ဝဲဒၣ်တၢ်လၢအကီထီၣ်စ့ၢ်ကီးန့ၣ်လီၤ. တဘျုးသီလံ ဒ်သိးပတဲန့ၣ် အနီၢ်ကီၢ်ဒီးတၢ်ပတုာ်တၢ်ခး phase 1 န့ၣ် အဝံၤဝဲဒၣ်ဖဲ မၤၡး 2 သီမဟါန့ၣ် ဒီးတုၤဝဲဒၣ်လၢခဲက့န့ၣ် ခံပတီၢ်ဒီးတလဲၤဘၣ် တလဲၤတက့ၤနီတပူၤလၢၤဘၣ်အဖီခိၣ်န့ၣ်ဒီး တဲဝဲဒၣ်လၢမ့ၢ်တအိးထီၣ်ဝဲဒၣ်ကျဲဘၣ်န့ၣ် Houthis န့ၣ် ကအိၣ်ခိးဝဲဒၣ်လွံၢ်သီလီၤ. ကအိၣ်ခိးဝဲဒၣ်လွံၢ်သီ စးထီၣ်ဝဲဒၣ်တနံၤညါအံၤ ဒီးတုၤဝဲဒၣ်လၢလွံၢ်သီ မ့ၢ်တအိးထီၣ် အံၣ်စရ့လးမ့ၢ်တအိးထီၣ်ဘၣ်န့ၣ် တဲဝဲဒၣ်သးကခးလီၤကဒီးဒၣ်လၢ ပီၣ်လဲၣ်ဂီၤ သးကခးလီၤကဒီးဝဲဒၣ်ကဘီလ့ၣ်ထီၣ်လ့ၣ်လူၤသ့ၣ်တဖၣ်န့ၣ်လီၤ. ဒ်သိးပတဲန့ၣ် ပတနၢ်ဟူ Houthis ခးလီၤတၢ်လၢၤဘၣ်န့ၣ် ဖးယံာ်လံ စးထီၣ်ဝဲဒၣ်ဖဲလၢပှၤမၤပတုာ်တၢ်ခးလၢ Gaza ဒီးအဝဲန့ၣ်အိၣ်ပတုာ်ယံာ်လီၤ. ဒီးခဲကဲလၢအဝဲဒၣ်တၢ်အိၣ်သးဖ့ၣ်ဆၢဒီးအဝဲန့ၣ် ကစးထီၣ်ခးကဒီးတၢ်လၢ အဝဲဒၣ်ပီၣ်လဲၣ်ဂီၤန့ၣ်လီၤ. တဲဝဲဒၣ်ကဲန့ၣ် ခီဖျိသးလၢအဲၣ်ဒိးမၤကၣ်ဝဲဒၣ်အံၣ်စရ့လးန့ၣ်လီၤ. အဃိန့ၣ် အဝဲအံၤမ့ၢ်ဝဲဒၣ်တၢ်ဟ့ၣ်ပလီၢ်ဟဲဝဲဒၣ်ဆူ Houthis အအိၣ်န့ၣ်လီၤ. စးထီၣ်လၢအဝဲဒၣ်အံၣ်စရ့လးခးလီၤအသးဒီး Hamas လၢ Gaza န့ၢ်ဝဲဒၣ်တနံၣ်ဘျဲၣ်, ဒီး Houthis ခးလီၤတၢ်လၢပီၣ်လဲၣ်ဂီၤန့ၣ် ထီၣ်ဘးဝဲဒၣ်တနံၣ်, အဝဲခးလီၤတၢ်ဖဲန့ၣ် တဘျီဘျီန့ၣ် ခးဝဲဒၣ် အမဲရကၤ drone လၢဟးယူၤဝ့ၤဝီၤ, အဝဲခးဝဲဒၣ်ချံကဘီ logic ချံ တီထီၣ်တီလီၤတၢ်တရၢန့ၣ်, လ့ၣ်ထီၣ်လ့ၣ်လိၤ ကွၢ်လၢအမ့ၢ်ကဲဝဲဒၣ် အံၣ်စရ့လးအသိၣ်မှံၤ အမဲရကၤအသိၣ်မှံၤကဘီမ့ၢ်ထီၣ်လ့ၣ်လိၤဖဲ ပီၣ်လဲၣ်ဂီၤန့ၣ် အဝဲခးဝဲဒၣ်ဒီးတခီမ့ၢ်လၢတခီမ့ၢ်န့ၣ် ခးဝဲဒၣ်အဘျီတကယၤမ့ၢ်နီၤ စံးတၢ်န့ၣ် ခးဝဲဒၣ်မျိာ် ဖဲလၢပီၣ်လဲၣ်ဂီၤန့ၣ် ထီၣ်ဘးဝဲဒၣ်အဘျီတကယၤန့ၣ်လီၤ. ဒီးအဘျီတကယၤအကျါန့ၣ် အဝဲချံလၢအခးခးဝဲဒၣ်လီၤစုၣ်ဝံၤဒၣ်န့ၣ်န့ၣ် ကဘီနီၤ တမ့ၢ်ချံဘၣ် ကဘီဖးဒိၣ် logic တရၢန့ၣ်မ့ၢ်နီၤ လၢအတီတီလီၤတၢ်တရၢန့ၣ် လီၤစုၣ်ခီလီၤလီၤဝဲဒၣ်န့ၣ်ခံဘ့ၣ်, ဒီးလၢအဝဲခးလီၤခီလီၤတၢ်ဖီခိၣ်န့ၣ်နီၤ ပှၤ crew ဒ်သိးလၢပှၤနီၣ်ကဘီန့ၣ် သံကွံာ်ဝဲဒၣ်လွံၢ်ဂၤန့ၣ်လီၤ. ဒီးလၢမ့မ့ၢ်လၢ drone လၢကဲဝဲဒၣ် အမဲရကၤ drone MQ-9 Reaper န့ၣ် ခးဂီၤဝဲဒၣ်ထီၣ်ဘးဝဲဒၣ် 16ဘ့ၣ်လံန့ၣ်လီၤ. တဲဝဲဒၣ်ကဲန့ၣ် အဝဲန့ၣ်တခါ လၢပတဲဘၣ်န့ၣ်လိာ်သးလၢ Houthis ဟ့ၣ်ဝဲဒၣ် warning ဆူအံၣ်စရ့လး ဘၣ်ဃးဝဲဒၣ်လၢ Gaza တၢ်ဂ့ၢ်န့ၣ်လီၤ. ဒီးဖဲဖဲန့ၣ်အီၤဒုဒီး တဝံၤဒံးဘၣ် ဒ်သိးတဲန့ၣ် မ့ၢ်လဲၤဖဲလဲၣ်က့ၤဖဲလဲၣ် ဒီး hostage တရၢန့ၣ် မ့ၢ်သံအါထီၣ် မ့ၢ်သံစှၤလီၤဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တရှဲတလဲဒံးဘၣ် ဒီးအိၣ်ကတၢ်ထီဒံးဝဲဒၣ်အသးဖဲန့ၣ်န့ၣ်လီၤ. ဒီးပကလဲၤဝဲဒၣ်ဆူမဲာ်ညါတခါ ပိာ်ထွဲထီၣ်အခံလၢ ပကတဲသး Syria နီၤ တၢ်လၢ Syria ကီၢ်တဘ့ၣ် ယကွၢ်ကွၢ်ယတၢ်မိၣ်လဲၤဟးသးတဘျီက့ၤ, ကွၢ်ဒုးအလီၤပျံၤလီၤဖုးဘၣ်ယၤ နာ်က့အလီၤစ့ၣ်မူၤစါဘၣ်ယၤအိၣ်တလိၣ်က့ၤ, ဒီးအဝဲ လဲၤဟးန့ၣ်တဲတဂ့ၤ တၢ်အဝဲသ့ၣ်ထံဖိကီၢ်ဖိမး စံၣ်တၢ်ဒုးယဲလီၤနီၤ, သနာ်က့ဒီးဒ်သိးခဲခဲန့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်တဖၣ်န့ၣ် က့ၤစးထီၣ် က့ၤဝဲနုာ်ကဒါက့ၤလၢအကီၢ်မ့ၢ်နီၤ လၢစံၣ်ဝဲဒၣ်ဒိၣ်ခါသဲးလၢညါတၢ်ဒုးခါန့ၣ်, ဒီးတနံၤညါအံၤန့ၣ် နီၢ်ကီၢ်န့ၣ် အဝဲသ့ၣ်စးထီၣ်ခးလီၤကဒီးအသးလၢအဝဲဒၣ်ပှၤပူထီၣ်လီထီၣ်တၢ်ဖီၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် ဆဲးတဲာ်ဝဲဒၣ်တဘျုးသီလံ စးထီၣ်ဝဲဒၣ်လၢမဟါကအုမုၢ်လွံၢ်နံၤ, မဟါကအုဝဲဘၣ် တနွံညါမုၢ်လွံၢ်နံၤအပူၤကွံာ်န့ၣ်မ့ၢ်နီၤ ပူၤကွံာ်သၢသီဧါ, ဒီးတုၤဝဲဒၣ်လၢခဲခဲန့ၣ်နီၤ ခးလီၤသး ခးခးန့ၣ် တဝဲဒၣ်ပှၤသံထီၣ်ဘးဝဲဒၣ်ခံကယၤလံန့ၣ်လီၤ. ဒီးပှၤသံဝဲဒၣ်ခံကယၤ ဒီးအဘၣ်ဒိန့ၣ် 95 ဂၤလၢတၢ်ခံသီသၢသီတီၢ်ပူၤ အဝဲသ့ၣ်ခးလီၤအသးန့ၣ်လီၤ. ဒီးခီဖျိသးလၢ ဒ်သိးပတဲန့ၣ်မ့ၢ်နီၤ ပဒိၣ်လီၢ်လံၤတဖုလၢအကီၢ်ခိၣ်ပိာ်ကိးဝဲဒၣ်လၢ Bashar al-Assad လၢအဝဲဒၣ်လဲၤစံၣ်အိၣ်ဝဲဒၣ်လၢ Russia ကီၢ်ခဲခဲအံၤ ခီဖျိသးလၢအဝဲန့ၣ် တၢ်စိတၢ်ကမီၤလီၤပှီၤကွံာ်, ဒီး HLT အဝဲဒၣ်မ့ၢ်ဘၣ် HTS နီၤ HTS လၢပကိးဝဲဒၣ် al-Sharaa လၢအထီၣ်ကွံာ်ဝဲဒၣ်ကီၢ်ခိၣ်သီခဲတဂၤအံၤန့ၣ် ထီၣ်ကွံာ်ဝဲဒၣ်အဖီခိၣ်န့ၣ်ဒီးလဲၤ တၢ်ရဲၣ်တၢ်ကျဲၤတၢ်ပၢတၢ်ပြးန့ၣ် ဟဲက့ၤဝဲဒၣ်လၢ Turkey ဟဲက့ၤဝဲဒၣ်လၢ Turkey န့ၣ်လီၤ. ဖဲပကတဲလိာ်သး Syria အကိာ်ပူၤတစဲးဖိနီၤ, ဒီးအဝဲ Syria အကိာ်ပူၤန့ၣ် ပသ့ၣ်ညါဝဲဒၣ်လၢပှၤဖီၣ်တၢ်စုတၢ်ဝဲၤအဖုအိၣ်အါမး တနီၤန့ၣ် ဘၣ်တၢ်ဟ့ၣ်ဂံၢ်ဘါလၢ Russia တနီၤဘၣ်တၢ်ဟ့ၣ်ဂံၢ် အဝဲတဖုဒီးတဖုန့ၣ် အဝဲအသရၣ်တဒ်သိးဘၣ်နီၤ, တနီၤနီၤန့ၣ် ဘၣ်တၢ်ဟ့ၣ်ဂံၢ်ဘါလၢ Iran ဒီးတနီၤနီၤန့ၣ် ခဲခဲအံၤန့ၣ် ဘၣ်တၢ်ဟ့ၣ်ဂံၢ်ဘါလၢ Turkey န့ၣ်လီၤ. လၢတၢ်ဂ့ၢ်လၢ Turkey ဝဲနုာ်လီၤဒီးကဟံးတၢ်စိတၢ်ကမီၤ, ဟံးတၢ်စိတၢ်ကမီၤတမ့ၢ်ဘၣ် စံးဒၣ်န့ၣ် အဝဲဟံး take control ဝဲဒၣ်က colonize ဝဲဒၣ် Syria တဘ့ၣ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဒီးတၢ်သးတမုာ်ဝဲဒၣ်လၢအံၣ်စရ့လးအဂီၢ်ဘၣ်. ဘၣ်မနုၤဃိလဲၣ် အဝဲ ပကတဲလဲၣ် ခီဖျိသးလၢပှၤဖီၣ်တၢ်စုတၢ်ဝဲၤအဖုသ့ၣ်တဖၣ်န့ၣ်န့ၣ် အဂံၢ်ဆူၣ်သ့ၣ်တဖၣ်န့ၣ်န့ၣ် ဘၣ်မတၤကဲဝဲဒၣ်အံၣ်စရ့လးအဒုၣ်အဒါမ့ၢ်နီၤ. ဒီးခဲကဲပက့ၤကဒါဝဲဒၣ်ခီဖျိသးလၢ Bashar al-Assad န့ၣ် အလီၤပှီၤလံ ဘၣ်ဆၣ်သနာ်က့ အဝဲသ့ၣ်အဖှဲးလၢအဖီၣ်တၢ်စုတၢ်ဝဲၤန့ၣ် အအိၣ်ဒံး အတသံခဲလၢာ် တဟါမၢ်ခဲလၢာ် ပှၤတဖီၣ်အီၤခဲလၢာ်ဒံးဘၣ်. အအိၣ်ခူသူၣ်ခူတံၢ်ဝဲဒၣ်လၢအတၢ်လီၢ်တၢ်ကျဲန့ၣ်အိၣ်ဒံး ဒီးအဝဲသ့ၣ်သ့ၣ်တဖၣ်န့ၣ် ကွၢ်စူၣ်ကွၢ်လဲၤဝဲဒၣ်လၢကမၤဟးဂီၤစ့ၢ်ကီးဝဲဒၣ်ပဒိၣ်ခဲခဲတဖုန့ၣ်ထီဘိလီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲခးလီၤသး ဒီးဖဲလၢအဝဲဒၣ်ပဒိၣ်ခဲခဲတဖုအသုးန့ၣ် ကွၢ်နုာ်လီၤမၤပျီရှဲပျီဝဲဒၣ်ဝ့ၢ်တဘျုးဖျၢၣ်ညါတဲဝဲဒၣ်နီၤ. ဝ့ၢ်တဘျုးဖျၢၣ်ညါအဃိသတးဒီး အဝဲသ့ၣ်ကဲထီၣ်ဝဲဒၣ်ခးလီၤသးလၢကိးဝဲဒၣ် ဝ့ၢ်လါတကံ ဒီးဝ့ၢ်အဂုၤအဂၤတဘျုးဖျၢၣ်လၢဖဲလၢပှၤဝဲနုာ်လီၤမၤရှဲဝဲဒၣ်ပှၤအၢပှၤသီ ဒီးဖဲန့ၣ် အဝဲသ့ၣ်စးထီၣ်ခးလီၤသးဖဲန့ၣ် ဘၣ်သံဝဲဒၣ်ပှၤခဲလၢာ်ခဲဆ့န့ၣ် 200 ဂၤလံန့ၣ်လီၤ. အဝဲအံၤဒ်သိးပတဲန့ၣ် ပဒိၣ်ထီၣ်လၢအသီတဖုန့ၣ် ကဘၣ်မၤရှဲ ဘၣ်ဆၣ်သနာ်က့ တမ့ၢ်တၢ်လၢအညီဘၣ် တၢ်လၢ Syria အကီၢ်န့ၣ် ဒ်သိးပတဲန့ၣ်နီၤ အဝဲဒၣ် Russia လဲၤဆီလီၤအသးလၢတၢ်လီၢ်ခံတီၤ လၢအငါဝဲဒၣ်ဟံးဝဲဒၣ် contract ငါဝဲဒၣ် အဝဲဒၣ် မ့ၢ်ဘၣ် sorry Syria အတၢ်လီၢ်န့ၣ် လၢဟံးဝဲဒၣ် contract န့ၣ် အနံၣ်လၢဆံတဘၣ်ဆံလံ. ဒီးဖဲဖဲန့ၣ် အဝဲဒၣ် ပှၤဖီၣ်တၢ်စုကဝဲၤအိၣ်ဒံးတဖုဒံး လၢအဝဲဘၣ်တၢ် support အီၤဒီး တၢ်စုတၢ်ကဝဲၤသ့ၣ်ကျိၣ်စ့သ့ၣ်န့ၣ်လၢ Russia ဒီးအအိၣ်ဒံးဝဲဒၣ်တဖုဒံးလၢအဝဲဒၣ်ဘၣ်တၢ် support အီၤဒီးဘၣ်တၢ် ဆီၣ်ထွဲမၤစၢၤအီၤလၢ တၢ်စုတၢ်ကဝဲၤလၢ Iran သနာ်က့အဂံၢ်စၢ် ခဲခဲန့ၣ် အဂံၢ်စၢ်လီၤလၢ Iran အိၣ်လီၢ်ခံပူၤန့ၣ် အဂံၢ်ဆူၣ်ထီၣ်က့ၤခဲခဲအံၤန့ၣ် လၢအဝဲဒၣ်ပကိးဝဲဒၣ်လၢ Turkey အပှၤန့ၣ်လီၤ. ဒီးခဲခဲအံၤပဒိၣ်လၢအထီၣ်ဒီးပၢဝဲဒၣ် အဝဲ Syria ခဲခဲတဖု ဒီးမဟါကအု ပကိးဝဲဒၣ် ဟါၡါရၣ်မ့ၢ်နီၤ အိၣ်ဒီးခါဆူၣ်ဂၤန့ၣ် လၢညါန့ၣ် အဝဲန့ၣ် ဘၣ်တၢ် blacklist အီၤ ဘၣ်တၢ် sanction အီၤ ခီဖျိသးလၢအဝဲလၢညါန့ၣ် ပှၤထံၣ်ဝဲဒၣ်လၢအကဲပှၤအၢ လၢအဝဲသ့ၣ်အံၤန့ၣ် ဂုာ်ကျဲးစၢးမၤဟးဂီၤဝဲဒၣ် ပဒိၣ်လၢပကိးဝဲဒၣ် Bashar al-Assad လၢညါတဖုန့ၣ်မ့ၢ်နီၤ. သနာ်က့ဒီး အဝဲဒၣ်န့ၣ်ခဲခဲန့ၣ် ပတဲဘၣ်လၢနၢၤတၢ်ဒုးလံ မၤဟးဂီၤဝဲဒၣ်ပဒိၣ်လၢညါတဖုန့ၣ်လံ ဒီးအဝဲဒၣ်န့ၣ်ဒီးထီၣ်ကဲဝဲဒၣ် leader လံ သနာ်က့အဝဲန့ၣ်တခီမ့ၢ်တခီမ့ၢ်ဒီးအီၤတုၤလီၤလၢခဲခဲအံၤန့ၣ် Turkey အိၣ်ဝဲဒၣ်လၢအလီၢ်ခံ Turkey support အီၤ လၢထံရူၢ်ကီၢ်သဲးညီ လၢတၢ်စုတၢ်ကဝဲၤ လၢကျိၣ်စ့ ခဲလၢာ်ခဲဆ့ညီ ဒီးတုၤလၢအဝဲတၢ်မၤနၢၤက့လံဘျီဒ်န့ၣ် ဒ်သိးပတဲန့ၣ် အနါန့ၣ် Turkey ကဘၣ်ပာ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် Turkey န့ၣ် အဝဲဒၣ် ရဲၣ်ကျဲၤဝဲဒၣ်လၢအအံၤန့ၣ် နကထံၣ်ဝဲဒၣ်တၢ်တခါအံၤန့ၣ် အမ့ၢ်အံၤ အဝဲဒၣ် Erdogan Turkey အကီၢ်ခိၣ် ဒီးအံၤန့ၣ် ပကိးဝဲဒၣ်လၢအဝဲ HST leader လၢအထီၣ်ဝဲဒၣ်အသီခဲခဲအံၤ ပကိးဝဲဒၣ် ဟါၡါရၣ် တၢ်တဂၤအံၤမ့ၢ်နီၤ. အဃိန့ၣ် ပှၤခံဂၤဖီၣ်လီၤစုဒီး Turkey န့ၣ် က take control ဝဲဒၣ် Syria န့ၣ်လီၤ. ဘၣ်မနုၤဃိလဲၣ် အဝဲအိၣ်ဝဲဒၣ်ဒီးတၢ်စိတၢ်ကမီၤ တခီမ့ၢ်ဒီးတခီမ့ၢ်န့ၣ် အဝဲ support ဝဲဒၣ်ပှၤတဖုအံၤ တုၤဝဲဒၣ်လၢပှၤတဖုန့ၣ်မၤလီၤပှီၢ်ဝဲဒၣ်ပဒိၣ်လၢညါတဖုန့ၣ်န့ၣ်လီၤ. ဒီးအဝဲနကထံၣ်ဝဲဒၣ်လၢ Russia အသုးကါသ့ၣ်မနုၤသ့ၣ်မ့ၢ်နီၤ ဒ်သိးပတဲန့ၣ်လၢ Russia န့ၣ် အိၣ်ဒီးတဖုဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အံၣ်စရ့လးန့ၣ် လိၣ်ဘၣ်ဝဲဒၣ်လၢ Russia အသုးလၢအလဲၤဆီလီၤသးဖဲဖဲန့ၣ် တၢ်လီၢ်ခံတီၤ ပတဲတ့ၢ်မးလၢ Russia န့ၣ် တဘၣ်ဟးထီၣ်ကွံာ်ဝဲဒၣ်လၢ Syria အကီၢ်ပူၤဘၣ်. ဒီးဘၣ်မနုၤအဃိလဲၣ်န့ၣ် ပကတဲန့ၢ်လိာ်သး သနာ်က့ဒီးခဲခဲန့ၣ် Turkey န့ၣ် အဝဲကလဲၤဆှၢလီၤဝဲဒၣ်ကဘီယူၤ F-16 လၢအမ့ၢ်ဝဲဒၣ်အမဲရကၤတၢ်န့ၣ် ဘ့ၣ်60ဆူ Syria န့ၣ်လီၤ. ဘၣ်မနုၤဃိလဲၣ် ခဲခဲန့ၣ် အဝဲက ဒ်သိးအမဲရကၤတဲဝဲဒၣ်လၢအပူၤကွံာ်န့ၣ် သုမ့ၢ်သ့ၣ်နီၣ်ဒီး ယတဲလၢအပူၤကွံာ်ဘၣ်ဃး Syria တၢ်ဂ့ၢ်န့ၣ်မ့ၢ်နီၤ အမဲရကၤတဲဝဲဒၣ်လံ အဝဲအံၤတဘျီညါအံၤလၢအဝဲဒၣ်မဟါကအၢအပူၤကွံာ် Syria ပဒိၣ်လၢညါတဖုန့ၣ် လီၤပှီၢ်ဝံၤန့ၣ် အမဲရကၤတဲလၢအဝဲဒ်န့ၣ် Turkey န့ၣ် ကလဲၤ take control ကလဲၤ မ့ၢ်တဲလၢပၢလိၤလိၤဒ်တပၢဘၣ် တၢ်တမ့ၢ်အကီၢ်အပၢတသ့ဘၣ် ဒ်လဲၣ်ဒ်လဲၣ်န့ၣ် အဝဲကအိၣ်ဝဲလၢတၢ်လီၢ်ခံ ပဒိၣ်လၢထီၣ်ဖဲခဲခဲတဖုန့ၣ် ဘၣ်တၢ် support အလီၢ်ခံန့ၣ် မ့ၢ်ဝဲဒၣ် Turkey မ့ၢ်နီၤ ဒီးဒ်သိးလၢအပူၤကွံာ်တဖုအီၤဒ်န့ၣ် Bashar al-Assad အလီၢ်ခံန့ၣ် အိၣ်ဝဲဒၣ် Iran အပိစၢ်န့ၣ်ထံၣ်ဧါ အဃိသတးန့ၣ်ဒီး မ့ၢ်ဝဲဒၣ်ပှၤအိၣ်လၢလီၢ်ခံတဖုလၢအဝဲဒၣ် ဟူးဂဲၤဝဲဒၣ်လၢ ထံရူၢ်ကီၢ်သဲးလၢ အဝဲဒၣ် Syria ကီၢ်ပူၤခဲအံၤ တၢ်ဆီတလဲခိၣ်နၢ် တၢ်သ့အနါ ဒီးတၢ်ဆီတလဲဝဲဒၣ်တၢ် policy သ့ၣ်တဖၣ်သ့ၣ်လၢ Syria ကီၢ်ပူၤခဲခဲအံၤန့ၣ် ခဲခဲန့ၣ် Turkey န့ၣ် အိၣ်ဝဲဒၣ်လၢ မ့ၢ်တဲန့ၣ် အိၣ်တၢ်စိတၢ်ကမီၤလၢပှဲၤတုာ်န့ၣ်လီၤ. အဃိသတးန့ၣ်ဒီး တၢ်လီၢ်တဘျုးတီၤလၢ Syria အကီၢ်ပူၤ ဘၣ်ဃးဝဲဒၣ်ဒီး ကဘီယူၤပျီသ့ၣ်မနုၤသ့ၣ် သုးတၢ်လီၢ်န့ၣ် အဝဲကလဲၤဟ့ၣ်လီၤဝဲဒၣ် ကလဲၤပာ်လီၤန့ၢ်ဝဲဒၣ် ကဘီယူၤ F-16 န့ၣ် အဘ့ၣ်60န့ၣ်လီၤ. ဒီးခဲခဲန့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် ကဘီယူၤ F-16 ဒီးတၢ်လၢကဘီယူၤ F-16 န့ၣ် အမဲရကၤတၢ်နီၤ. အဃိသတးန့ၣ် ပမ့ၢ်တဲန့ၣ် တၢ်လၢအရှုံးဒ်သိး တၢ်လၢအရှုံးလၢ Syria ကီၢ်ပူၤန့ၣ် အရှုံး နဟးကွၢ်ဝဲဒၣ်ကီၢ်လၢအဂၤအရှုံးန့ၣ် ကိညါဒံး Syria တဘ့ၣ်န့ၣ် အရှုံးန့ၣ် အရှုံးန့ၣ်ဒံးကီၢ်ဂၤဂၤဒံး. အဃိန့ၣ် ကဘီယူၤ F-16 ဒီးဖဲန့ၣ် ပတဲဒ်သိးပတဲန့ၣ် Iran အပှၤအိၣ်အိၣ် Russia အပှၤအိၣ် ခဲကဲဟူးထီၣ်ဒီးလၢ Turkey အပှၤဒီးအိၣ်အိၣ်ဒီး ခဲကဲ Turkey အပှၤလၢပကိးဝဲဒၣ် HST တဖုန့ၣ် ဒိၣ်ကတၢၢ်လီၤ. နၢၤတၢ်လီၤမး ကဲနၢၤတၢ် ခဲလၢာ်ခဲဆ့ဒီး ဟံးတၢ်စိတၢ်ကမီၤပၢတၢ်ခဲကဲအဖီခိၣ်န့ၣ်လီၤ. ကဲထီၣ်ဝဲဒၣ် Turkey န့ၣ် ဟံးဝဲဒၣ် က take ဝဲဒၣ် place မ့ၢ်နီၤ, ကလဲၤဆီလီၤဒီးအသုး ကလဲၤပာ်လီၤတၢ်ကဘီယူၤ F-16 န့ၣ် အဘ့ၣ်60ညါ လၢမနုၤအဃိလဲၣ်နီၤ, လၢမနုၤအဃိလဲၣ်န့ၣ် တၢ်လၢ Turkey န့ၣ် အဝဲဟူးဂဲၤဝဲဒၣ်လၢဟ့ၣ်ဂံၢ်ဟ့ၣ်ဘါဝဲဒၣ် ကယဲၢ်မ့ၢ်ပှၤဖီၣ်တၢ်စုတၢ်ကဝဲၤအဖုဖုလၢ ပကတဲလဲၣ် အဖုဖုလၢဂုာ်ကျဲးစၢးထီဒါဝဲဒၣ် အံၣ်စရ့လးန့ၣ် အဝဲ support ဝဲ ဒီးတၢ်လၢ Turkey ဒီးအံၣ်စရ့လးန့ၣ် တဘၣ်လိာ်သးဘၣ်. ဒီးမ့မ့ၢ်လၢ Turkey ဒီး Russia ဒ်န့ၣ် ဘၣ်စဲးစဲးတဘၣ်စဲးစဲး တထဲန့ၣ်ညါဘၣ်, ဘၣ်လိၤလိၤတဘၣ်လိၤလိၤ, ဘၣ်ဆၣ်န့ၣ် မ့မ့ၢ်လၢ အံၣ်စရ့လးဒီး Turkey န့ၣ် အတဘၣ်လိာ်သးဘၣ်. ဒီးအတဘၣ်လိာ်သးဘၣ်န့ၣ် အတၢ်နာ်ဒိၣ်ထီၣ်ဝဲဒၣ်စးထီၣ်ဝဲဒၣ်ဖဲ အတၢ်စးထီၣ်နာ်ဒိၣ်န့ၢ်ဒံးအလီၢ်န့ၣ် စးထီၣ်ဝဲဒၣ်ဖဲလၢ Gaza တၢ်ဒုးန့ၣ်လီၤ. အဃိသတးန့ၣ်ဒီး လၢအပူၤကွံာ် Bashar al-Assad အစိၤန့ၣ် နကနၢ်ဟူဝဲဒၣ်လၢ အဝဲဒၣ် Iran န့ၣ် သူအီၣ်ဝဲဒၣ် Bashar al-Assad ပဒိၣ်လၢညါတဖုန့ၣ်နီၤ မၢဝဲဒၣ်လဲၤ attack ဝဲဒၣ်အံၣ်စရ့လးတဘျီဘျီမတၤဘျီ, ဒီးတၢ်လၢ Bashar al-Assad ကၠိန့ၣ် အဝဲတအဲၣ်ဒိးမၤဃုာ်အဒုၣ်အဒါလၢ အဝဲဒၣ်အံၣ်စရ့လးအါအါဘၣ်. တမံၤလီၤလၢ အဝဲန့ၣ်ဒိးလဲလီၤဝဲဒၣ်အဟီၣ်ခိၣ်ကပံာ်သ့ၣ်တဖၣ်န့ၣ်လၢ Iran န့ၣ် လဲၤတ့ထီၣ်ဝဲဒၣ် မျိာ်တ့ထီၣ်စုကဝဲၤမနုၤမတၤလီၤ လဲၤခးတၢ်လၢ အဝဲဒၣ်လဲၤခးတၢ်လၢအံၣ်စရ့လး ပှၤလၢအခးတၢ်န့ၣ်အိၣ်လီၤဆီတဖု တမ့ၢ်ဝဲဒၣ်ပဒိၣ်တဖုဘၣ် ဒ်သိးပတဲန့ၣ် ပှၤဖီၣ်တၢ်စုကဝဲၤအဖုအါမးလၢ Syria ပူၤန့ၣ် ဒီး တၢ်ဆှၢဝဲဒၣ် ပကတဲလဲၣ် မီၤခိၣ်တၢ်စုတၢ်ကဝဲၤ တၢ်မၤကၤတၢ်မူၤတၢ်ဘှီးသ့ၣ်တဖၣ်န့ၣ် အဝဲဟ့ၣ်လီၤငါဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လၢ Russia ယီၤ လၢ Iran ယီၤ စဲးန့ၣ်လီၤ. မ့မ့ၢ်လၢတၢ်ဒုးဒီးအံၣ်စရ့လးန့ၣ် အတမၤဝဲကြီကြီဘၣ် အတမၤဝဲဘၣ် ဒ်သိးပဒိၣ်လၢညါတဖုလၢအလီၤပှီၤန့ၣ်မ့ၢ်နီၤ. ဒီးလၢပဒိၣ်လၢခဲခဲအံၤတဖုန့ၣ် အဒုးဆူၣ်ထီၣ်ဝဲဒၣ် တူရကံအဂံၢ်အဘါ ခီဖျိသးလၢတူရကံကသူအီၤဝဲဒၣ်ပဒိၣ်တဖုအံၤ ဒီးဒ်သိးပတဲန့ၣ် ပဒိၣ်တဖုအံၤအသုးမ့ၢ်ဂ့ၤ ဒီးအသုးဒုးအိၣ်ဒံးဝဲဒၣ်တဘျုးဖုဒံးလၢအလီၤဆီလိာ်အသး ဒီးဒ်သိးပတဲဝဲဒၣ် IS မ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် ဒီးအိၣ်ဒံးလၢအဂၤဒံးကိးဝဲဒၣ် Islamic မ့ၢ်ဂ့ၤ သ့ၣ်တဖၣ်န့ၣ် အဝဲသ့ၣ်ထီဒါဝဲဒၣ်အံၣ်စရ့လးမ့ၢ်ဧါ. အဃိန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဖးဒိၣ်ဖးမုၢ်လၢအံၣ်စရ့လးအဂီၢ် ခီဖျိသးလၢတၢ်ခဲခဲတဖုန့ၣ် အလီၢ်ခံန့ၣ်ဟဲဝဲဒၣ်လၢ အလီၢ်ခံန့ၣ် ဘၣ်တၢ်ဖီၣ်အီၤလၢ အဝဲတူရကံ လၢအပူၤကွံာ်န့ၣ် အလီၢ်ခံန့ၣ် တၢ်ဖီၣ်အီၤလၢ Iran န့ၣ် ဖးနးလံ ခးဒံးတၢ်တဘျီဘျီဒီး အံၣ်စရ့လးဒံး ဘၣ်ဆၣ်သနာ်က့န့ၣ် အကိညါဒံးလၢအဟဲဝဲဒၣ်လၢတူရကံခဲတဖုန့ၣ် အကနၣ်ဒိၣ်န့ၢ်ဝဲဒၣ်အလီၢ်ခံအိၣ်ဝဲဒၣ်ဒီး Iran လၢညါတဒူၣ်န့ၣ်ဒံး. အဃိသတးန့ၣ်ဒီး အံၣ်စရ့လးမၤဝဲဒၣ်ကလဲၣ်နီၤ အံၣ်စရ့လးန့ၣ် ကတိၤတၢ်ဒီး Russia ဒ်သိးလၢ Russia န့ၣ် သုတထုးအထီၣ်က့ၤဝဲဒၣ်အသးခဲလၢာ်ခဲဆ့လၢ Syria ကီၢ်ပူၤတဂ့ၤ. မၢဝဲဒၣ်ဒ်သိးလၢ Syria, sorry, Russia န့ၣ် ကကတိၤသကိးစၢၤတၢ်ဒီးပဒိၣ်လၢခဲက့ၤတဖုလၢ အဝဲဒၣ် Syria ထီၣ်သီခဲတဖုအံၤ ဒီး မ့ၢ်ဂ့ၤဒီးကမၢဝဲဒၣ်အမဲရကၤတသ့ဘၣ်. မ့မ့ၢ်လၢအမဲရကၤဒ်တန့ၢ်ဘၣ်. အဃိန့ၣ် ကဘၣ်ဆၢသၢအီၤဝဲဒၣ် Russia န့ၣ်လီၤ. ဒီးမ့မ့ၢ်လၢ Iran ဒီးပတတဲလၢအဂ့ၢ်လၢၤဘၣ်. အဝဲ Iran ဒီးအံၣ်စရ့လးဒီးဒုၣ်ဒါမ့ၢ်ဧါ. သနာ်က့ မ့မ့ၢ်လၢ Russia ဒီးအံၣ်စရ့လးဒီးတမ့ၢ်ဒုၣ်ဒါဘၣ်. အဝဲသ့ၣ်န့ၣ် ဒီ friend လီၤ. အဃိသတးန့ၣ်ဒီး ဃ့ဝဲဒၣ်တၢ်မၤစၢၤလၢ Russia န့ၣ် ဒ်လဲၣ်ဒ်လဲၣ်န့ၣ် သုတဟးထီၣ်ဝဲဒၣ်ဆူ Syria ပူၤဒံးတဂ့ၤ. ဒီးကဆဲးအိၣ်ဒံးဖဲန့ၣ် ဒီးကဆဲးကတိၤစၢၤစ့ၢ်ကီးအတၢ်လၢဘၣ်ဃးလၢဒုၣ်ဒါတၢ်ဟူးတၢ်ဂဲၤလၢကလဲၤ attack ဝဲဒၣ် အံၣ်စရ့လးဆူမဲာ်ညါဆူမဲာ်ညါန့ၣ်လီၤ. အဃိန့ၣ် ပှၤမ့ၢ်တအိၣ်ကတိၤစၢၤတၢ်နီတဖုဘၣ်န့ၣ် အဝဲဒၣ်ကကဲထီၣ်ဝဲဒၣ် ပကတဲလဲၣ် တၢ်ဂံၢ်ဆူၣ်လၢဒုၣ်ဒါသ့ၣ်တဖၣ်န့ၣ်လၢ ဒီးတၢ်ဂံၢ်စၢ်ဝဲဒၣ်လၢအံၣ်စရ့လးအဂီၢ်န့ၣ်လီၤ. အဃိသတးလၢပဒိၣ်ခဲခဲအံၤတဖုန့ၣ် မ့ၢ်ဝဲဒၣ်အ background အ bone န့ၣ်မ့ၢ်နီၤ အဂုာ်ဃံပျိၢ်ဃံန့ၣ် ဟဲဝဲဒၣ်လၢ တူရကံဒီးတူရကံန့ၣ် အတဘၣ်လိာ်သးဒီးအံၣ်စရ့လးဘၣ်အဃိသတးန့ၣ်လီၤ. မ့မ့ၢ်လၢအံၣ်စရ့လးအီၤဒ်န့ၣ် အဒီ friend ကဒီးဒီးအဝဲဒၣ် Russia အဝဲအံၤန့ၣ်န့ၣ်ဒီးတၢ်အိၣ်သးလၢအမၤသးခဲခဲအံၤ အပီစးထီၣ်ဒ်လီၤ တမူတကိးသ့ၣ် အဃိန့ၣ် အံၣ်စရ့လးအိၣ်ဝဲဒၣ်လၢတၢ်ဘၣ်ယိၣ် အပူၤကွံာ်န့ၣ် အံၣ်စရ့လးပျဲလီၤအကဘီယူၤ F-15, F-16, F-35 လဲၤခးဝဲဒၣ် IS လဲၤခးဝဲဒၣ်အဒုၣ်အဒါအိၣ်ဝဲဒၣ်လၢ Syria ပူၤန့ၣ် ဘျ့ဘျ့ဆှီဆှီ ဘၣ်မနုၤဃိလဲၣ် ဖဲဖဲန့ၣ် န Syria တဒူၣ်န့ၣ် အကဘီယူၤတအိၣ်အတၢ်တအိၣ် အအိၣ်လၢအမျိာ်သ့ၣ်အ drone သ့ၣ် ခးတၢ်ကဲန့ၣ်လီၤ ပှၤဖီၣ်တၢ်စုကဝဲၤဒူၣ်န့ၣ်မ့ၢ်နီၤ ဒီးခဲခဲအံၤန့ၣ် တူရကံန့ၣ် အဝဲကလဲၤဟ့ၣ်လီၤ ကလဲၤဟ့ၣ်မ့ၢ်ဘၣ် ကလဲၤဆီလီၤဝဲဒၣ်ကဘီယူၤ F-16 အဘ့ၣ် 60 ဒီးက control ဝဲဒၣ် တၢ်ခဲလၢာ်ခဲဆ့လၢအဝဲဒၣ် Syria ကီၢ်ပူၤ ဒီးအဝဲမ့ၢ်အဲၣ်ဒိးမၤဟးဂီၤဝဲဒၣ် အံၣ်စရ့လးန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်န့ၣ်လီၤ. အဃိသတးဒီးတၢ်ဖ့ၣ်ဆၢခဲခဲလၢပဒိၣ်အသီတဖုန့ၣ် နာ်န့ၢ်ဒံးဝဲဒၣ်လၢလီၢ်လံၤတဖုဒံး မ့ၢ်ဝဲဒၣ် မ့ၢ်တဲန့ၣ် မ့ၢ်ကဲထီၣ်ဒုၣ်ဒါန့ၣ် ကအၢဒိၣ်န့ၢ်ဝဲဒၣ်ဒ် ဒုၣ်ဒါလၢအဝဲဒၣ်အပူၤကွံာ်တဖုလၢ Bashar al-Assad လီၤပှီၤဝဲဒၣ်တဖုန့ၣ်န့ၣ် အဃိန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်လၢအံၣ်စရ့လးအဂီၢ်န့ၣ်လီၤ. ဒီးဖဲဖဲန့ၣ် နကထံၣ်ဘၣ်ဝဲဒၣ်လၢ ခဲကအု ကဘီယူၤသ့ၣ်တဖၣ်န့ၣ် မ့ၢ်တုၤလီၤလံဘျီဒုန့ၣ် တူရကံန့ၣ် အသူဝဲဒၣ်ကဘီယူၤ F-16 က့ၤ, အံၣ်စရ့လးန့ၣ် သူဝဲဒၣ်ကဘီယူၤ F-16 က့ၤ, ဒီးကဘီယူၤ F-16, 35, 35 တရၢန့ၣ် အကဲဝဲဒၣ်အမဲရကၤတၢ်လဲၤလဲၤလီၤ. ခဲကအုန့ၣ် အဝဲဒၣ်ကကဲထီၣ်ဝဲဒၣ်တၢ်ကီတၢ်ခဲလၢအံၣ်စရ့လးအဂီၢ်လၢ မ့ၢ်အဲၣ်ဒိးလဲၤခးဝဲဒၣ်အဒုၣ်အဒါတၢ်ဟူးထီၣ်ဂဲၤထီၣ် ဘၣ်မနုၤဃိလဲၣ် အံၣ်စရ့လးန့ၣ် အကွၢ်ဆူၣ်ဝဲဒၣ်ထီဘိလီၤ ဒုၣ်အဒါအိၣ်ဝဲဒၣ်လၢ Syria တရၢန့ၣ် ဒ်သိးတဲန့ၣ် နဘၣ် take action နီၤ န activity နတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဟူးထီၣ်နီတစဲးသ့ၣ် မ့ၢ်ဟူးထီၣ်ဝဲဒၣ် မ့ၢ်ဘျးဘၣ်ဝဲဒၣ် မ့ၢ်လိၣ်ကမၣ်ဝဲဒၣ်တစဲးလံန့ၣ် အံၣ်စရ့လးပျဲလီၤကဘီယူၤလဲၤတၢၤလီၤ အံၣ်စရ့လးပျဲလီၤကဘီယူၤလဲၤခးနၤ အမိာ်ခိၣ်မိာ်နၢ်တချုးဘၣ်. ဒီးမ့မ့ၢ်လၢကဲထီၣ်သးဒ်အံၤလၢ sorry Turkey မ့ၢ်လဲၤပျဲလီၤဝဲဒၣ်ကဘီယူၤဒီးလဲၤ control ဝဲဒၣ်တၢ်သ့ၣ်တဖၣ်န့ၣ် ကကဲထီၣ်ဝဲတၢ်ကီတၢ်ခဲဖးဒိၣ်လၢဆူမဲာ်ညါ အံၣ်စရ့လးမ့ၢ်ကလဲၤ attack ဝဲဒၣ်အဒုၣ်အဒါအိၣ်ဝဲဒၣ်လၢ Syria ပူၤန့ၣ်လီၤ. အဝဲန့ၣ်ဒုးကဘီယူၤ F-16 ဒီး 16 ကွၢ်နီၣ်လိာ်သး မ့ၢ်တဘၣ်ဘၣ်ဒုးဘျၢယၤနီၤ အံၣ်စရ့လးဒီးသူ 16 အဝဲ 15 ဒီးအဝဲ တူရကံအဒီးသူ 16 အဃိသတးဒီး 16 16 ကလဲၤတိကိၣ်လိာ်သးဖဲဖဲန့ၣ် အၡိရၤမးတမူကီးသ့ၣ် ပမ့ၢ်တဲဝဲဒၣ် Syria တၢ်ဂ့ၢ်န့ၣ်န့ၣ် အန့ၣ်န့ၣ်မ့ၢ် Islamic ဟါ မ့ၢ် IS ဟါ မ့ၢ် ဒီးလၢခဲကဲအထီၣ်ဒီးအသီတဖုဒီး ဘျီဒီးအအိၣ်တ့ၢ်ဒံးတဖုခံဖုဒံးလၢပဒိၣ်လၢအလီၤပှီၤတဖုန့ၣ် အပှၤန့ၣ် အိၣ်ခူသူၣ်အိၣ်ခိးလံ တၢ်စူၤတၢ်ကတ့ၤကရၢကရိသး အိၣ်ဒံးတဖုခံဖုဒီး တလီၤမၢ်တသံခဲလၢာ်ဒံးဘၣ်. အဃိန့ၣ် အဖုရၤမး ဒ်လဲၣ်ဒ်လဲၣ်ဂ့ၤန့ၣ်နီၤ အိၣ်ယီအသးဖဲန့ၣ် ဖီခိၣ်လၢ Syria ကီၢ်တဘ့ၣ်အပူၤန့ၣ် ပၣ်ဃုာ်ဝဲဒၣ်ဒီးအံၣ်စရ့လးဒုၣ်ဒါ, ဒီးလၢခဲကဲပဒိၣ်ထီၣ်အသီတဖုန့ၣ် တၢ်မ့ၢ် control ဒီးတၢ်ကလုၢ်မ့ၢ်လီၤဝဲဒၣ်လၢတရူးကံခဲလၢာ်န့ၣ် ခီဖျိလၢတရူးကံန့ၣ် တစဲးဝဲဒၣ် sorry အံၣ်စရ့လးဘၣ်ဖီခိၣ်န့ၣ်နီၤ အဝဲပကတဲယလဲၣ် ကဲထီၣ်ဝဲဒၣ် တၢ်ဘၣ်ဂ့ၢ်ဂူာ်ဖးဒိၣ်ညါ ဒီးကဲထီၣ်ဝဲဒၣ် challenge ဖးဒိၣ်ညါလၢအံၣ်စရ့လးအဂီၢ်န့ၣ်လီၤ. လၢညါန့ၣ် အညီဒံး လၢန့ၣ်ဒိၣ်န့ၣ်ကဘီယူၤတအိၣ်ဘၣ် ဒ်သိးပတဲန့ၣ်မ့ၢ်နီၤ တၢ်လဲၤခးလီၢ်ခိၣ်ပူၤပူၤ ခဲခဲအံၤဒ်မ့ၢ်တပျဲကျဲဘၣ်ဒီး ဒ်သိးပတဲန့ၣ် ကဘီယူၤအမဲရကၤ ကဘီယူၤ F-16 ကဘျၢၣ်လိာ်သးန့ၣ်လီၤ. ဒ်သိးပတဲန့ၣ်ဒီး ပကွၢ်ဝဲဒၣ် အမဲရကၤန့ၣ် အါတက့ၢ်အဝဲစုကဝဲၤန့ၣ် ဟ့ၣ်လီၤပှၤညီန့ၣ် ကဘီယူၤန့ၣ်ဟ့ၣ်လီၤပှၤညီန့ၣ် အဝဲတဲဝဲဒၣ်လၢ နလဲၤသူဖဲန့ၣ်တသ့ဘၣ် နလဲၤသူန့ၣ်အဃိန့ၣ် ပဘၣ်အိၣ်ခိးကွၢ်ဒံးဝဲဒၣ်လၢ အမဲရကၤကတဲဝဲဒၣ်ကဲလဲၣ်န့ၣ်လီၤ. တခါန့ၣ်န့ၣ် လၢတၢ်အိၣ်သးတခါန့ၣ် လၢပကဘၣ်ကွၢ်ဒံးဆူမဲာ်ညါခဲခဲန့ၣ် မ့ၢ်ဝဲဒၣ်ထဲအစးထီၣ်ဒံးလီၤ. အဃိန့ၣ်န့ၣ် အံၣ်စရ့လးအတၢ်လဲၤကျဲန့ၣ် အဒုၣ်ဒါအိၣ်ဝးတရံးအီၤ ဒုးတၢ်မးတခါတဝံၤဒံးဘၣ် တခါတဝံၤဒံးဘၣ်ဒီး တၢ်ရဲၣ်တၢ်ကျဲၤလၢအဂီၢ်လၢကျဲ ပကတဲလဲၣ် ဒုၣ်ဒါတၢ်ဟူးတၢ်ဂဲၤလၢဆူမဲာ်ညါ လၢကွၢ်ကၠူၣ်ကွၢ်လၢကခးန့ၣ် ဟူးထီၣ်ဒီးဝဲဒၣ်လၢသီသီန့ၣ် အိၣ်ဒီးဝဲဒၣ်ခဲက့ၤတဖုန့ၣ်လီၤ. အဝဲန့ၣ်တခါလၢပဘၣ်ကနၣ်ထွဲအခံတထံၣ်ဂၤဒီး ဒီးတဲလဲၤတဲက့ၤန့ၣ် အဝဲအံၤ Netanyahu ကတိၤခူသူၣ်တၢ်စ့ၢ်ကီးဒီး ဃ့တၢ်ဟ့ၣ်ကူၣ်ဟ့ၣ်ဖးမ့ၢ်နီၤ လၢအမဲရကၤန့ၣ် ကဘၣ်မၤဒ်လဲၣ် ဘၣ်ဃးလၢတၢ်ဂ့ၢ်တခါအံၤ ဒီးအဝဲန့ၣ် ကတိၤစ့ၢ်ကီး ဘၣ်ကတိၤစ့ၢ်ကီးတၢ်ဒီး Russia မ့ၢ် Russia do something in Syria မၤတၢ်တမံၤမံၤလၢ Syria ပူၤန့ၣ် ဒ်သိးလၢ Turkey အ backbone ခဲခဲအံၤလၢ ပဒိၣ်သီတဖုန့ၣ်နီၤ သုတ strong ဒိၣ်ဒိၣ်တဂ့ၤန့ၣ် တဲစၢၤ မၤစၢၤ control စၢၤတခါခါမ့ၢ်နီၤ control ဒ်တန့ၢ်ဘၣ် ဘၣ်ဆၣ်န့ၣ် ဘၣ်တဲလီၤသးဒ်သိးကနၢ်ပၢၢ်လီၤသးလၢတၢ်ဘၣ်ဂ့ၢ်ဂူာ်အဂ့ၢ်ကစၢ်အဂီၢ်မ့ၢ်နီၤ အန့ၣ်တခါ ဒီးပတဲလဲၤတဲက့ၤဒီးအဝဲ ပတဲလဲၤတဲက့ၤဒီးအဝဲမဟါကအု ထံၣ်ဘၣ်စ့ၢ်ကီးတၢ်ကစီၣ်တခါလၢအတဲဝဲဒၣ်လၢ Donald Trump ပတဲလဲၤတဲက့ၤဒီး ဘၣ်ကိးထီၣ်ဒီး Donald Trump မံၤဒီးလံ Donald Trump န့ၣ် အဝဲကွဲးအိၣ်သကိးဝဲဒၣ် Iran မ့ၢ်နီၤ ကွဲးအိၣ်သကိးတမ့ၢ်ဘၣ် ခီပညီဆှၢဃီၤဝဲဒၣ်တၢ်ပရၢဆူ Iran အိၣ်န့ၣ်လီၤ. တတဲ phone ဘၣ် တတဲလီၤသးဘၣ် ဘၣ်မနုၤဃိလဲၣ် တၢ်လၢကီၢ်အမဲရကၤန့ၣ် အဝဲသ့ၣ်န့ၣ် တၢ်သိၣ်တၢ်သီအိၣ်ဝဲဒၣ်လၢ ပှၤလၢအမ့ၢ်ဝဲ လၢအကဲဝဲဒၣ်အပာ်ဝဲဒၣ်လၢအဒုၣ်ဒါ ပတဲလၢဒုၣ်ဒါ ဒုၣ်ဒါန့ၣ် တမ့ၢ်ဒုၣ်ဒါယွဲဘၣ် ဒုၣ်ဒါလၢအအိၣ်ဝဲဒၣ်လၢ blacklist နီၤ အိၣ်ဝဲဒၣ်လၢစရီသူသ့ၣ်တဖၣ်န့ၣ်အပူၤန့ၣ် အဝဲသ့ၣ်တကတိၤတၢ်ဒီးဝဲဘၣ် ဒီးတကတိၤတၢ်ဒီးဝဲဘၣ် ဘၣ်ဆၣ်သနာ်က့န့ၣ် ပနၢ်ဟူဝဲဒၣ်လၢဘၣ်ဆၣ်လၢ Gaza တၢ်ဂ့ၢ်န့ၣ် အဝဲ Trump အ team နီၤ Trump အပှၤမၤတၢ်ဖိအ team member တရၢန့ၣ် လဲၤလီၤကတိၤတၢ် direct ဆူ Hamas အနီၢ်ကီၢ်န့ၣ်ဟီဒ်န့ၣ် တၢ်သ့ၣ်တဖၣ်န့ၣ်ဟီဒ်န့ၣ် policy န့ၣ် တဘၣ်မၤဝဲဘၣ်မ့ၢ်နီၤ အါတက့ၢ်လၢကဲအံၤကဲနုာ်တဲဝဲဒၣ် ဘၣ်ဆၣ်န့ၣ် အလီၢ်အိၣ်ဝဲဒၣ်လၢ ပြဿနာလၢအံၣ်စရ့လးဒီး Hamas သ့ၣ်တဖၣ်န့ၣ်န့ၣ်နီၤ အဝဲသ့ၣ်န့ၣ် ဘၣ်စးထီၣ်ဟူးဂဲၤဝဲဒၣ်ဒ်သိးလၢကမၤဝံၤကမၤတဲာ်ဝဲဒၣ် ပြဿနာသ့ၣ်တဖၣ်န့ၣ် ဘၣ်ဆၣ်န့ၣ်ဒီး ပသ့ၣ်ညါဝဲဒၣ်လၢ မ့မ့ၢ်လၢအမဲရကၤန့ၣ် လီၢ်ကီဝဲဒၣ်လၢအံၣ်စရ့လးန့ၣ် ကဘၣ်နၢၤတၢ်လီၤ. ဒ်လဲၣ်ဒ်လဲၣ်န့ၣ် Palestine မ့ၢ် Hamas တရၢန့ၣ် ကဘၣ် surrender လီၤ. သနာ်က့ဒီးလၢအဝဲဒၣ်အမဲရကၤဟီဒ်န့ၣ် Donald Trump ဟီဒ်န့ၣ် အဝဲ ကွဲးဝဲဒၣ်တၢ်ပရၢဆူ Iran အအိၣ်န့ၣ် တမ့ၢ်ဒ်အဂၤဘၣ် ဘၣ်ဃးလၢ nuclear တၢ်ဂ့ၢ်လီၤမ့ၢ်နီၤ. အမဲရကၤတအဲၣ်ဒိးဝဲဒၣ်လၢ nuclear န့ၣ် sorry Iran န့ၣ် တဘၣ်တ့ထီၣ်ဘှီထီၣ်မၤဂ့ၤထီၣ် research ဘၣ်ဃးလၢ nuclear စုကဝဲၤသ့ၣ်တဖၣ်န့ၣ်ဘၣ်. အန့ၣ်ပတဲအဂ့ၢ်ထီဘိလီၤ. ဒီးမၢစ့ၢ်ကီးဝဲဒၣ်နီၤ တဲခူသူၣ်တၢ်တဲစ့ၢ်ကီးတၢ်ဒီး Russia န့ၣ် လၢမၢကတိၤစၢၤဝဲဒၣ်တၢ်ဆူ Iran န့ၣ်လီၤ. အဃိန့ၣ် Trump မၤဝဲဒၣ် ဒီး Trump မၢစ့ၢ်ကီးဝဲဒၣ်ပှၤ အလိၣ်ဘၣ်စ့ၢ်ကီးဝဲဒၣ် Russia တၢ်မၤစၢၤလၢကကတိၤစၢၤဝဲဒၣ် ဘၣ်မနုၤအဃိလဲၣ် ဒ်သိးပတဲန့ၣ်နီၤ Trump အတၢ်ဟဲက့ၤတဝီညါန့ၣ် အအဲၣ်ဒိး do something လၢထံၣ် လၢပှၤဟီၣ်ခိၣ်ချၢဒီတဖျၢၣ်ကထံၣ်ဘၣ်ဝဲဒၣ်လၢ အမၤတၢ်ကဘၣ်ကဲထီၣ်ဝဲဒၣ်တမံၤမံၤ လၢကဘၣ်န့ၢ်လၤန့ၢ်ကပီၤတၢ်တမံၤမံၤ ပှၤကစံးထီၣ်ပတြၢၤတမံၤမံၤမ့ၢ်နီၤ. ဒ်သိးလၢ let's say အဝဲတဲဝဲဒၣ် Iran မ့ၢ်န့ၢ်ဝဲဘျီအံၤ ဆဲးလီၤမံ ဆဲးလီၤသၣ် မ့ၢ် Iran အၢၣ်လီၤ ကဲကဲကဲ ဒီးမ့ၢ် Iran ကဃ့အီၤ negotiation ကဲလၢပတသ့ၣ်ညါဘၣ် မ့ၢ်ကဲထီၣ်ဘၣ်ဖုးအီၤဒီး အဝဲန့ၣ် ကဲထီၣ်တခါလံ ဖးဒိၣ်ညါလၢပှၤမၤတသ့မၤသံဒီး ကအိၣ်တ့ၢ်ဝဲလၢတၢ်စံၣ်စိၤပူၤ လၢအဝဲတၢ်ဟဲ အဝဲဒၣ် Trump အတၢ်ပၢဝဲဒၣ် Trump ကဲဝဲဒၣ်ကီၢ်ခိၣ်လၢမဲာ်ညါတဝီန့ၣ်ဟီဒ်န့ၣ် no လီၤ. မ့ၢ်ဘၣ်ဃးလၢတၢ်တဲသကိး negotiation ဒီး Iran တ no လီၤမၤနီတစဲးဘၣ်နီၤ တဲဘၣ် ဘၣ်မနုၤဃိလဲၣ် တမၤဘၣ်. သနာ်က့တဝီညါတၢ်ဟဲအီၤန့ၣ် လၢအဂၤတမံၤ အတၢ်ကဲက့ၤလၢအခိၣ်ခံမ့ၢ်နီၤ flip အသးလၢ ခိၣ်ခံကဒါလၢအဝဲတမံၤလၢအအဲၣ်ဒိးကတိၤသကိးတၢ် ဘၣ်ဃးဝဲဒၣ်လၢ Iran န့ၣ် ကဆီၣ်သနံးဝဲဧါ ကတဲသကိးဝဲဧါလၢ Iran န့ၣ် ပတုာ်က့ၤဝဲဒၣ်န research ပတုာ်ဝဲဒၣ်နမၤဂ့ၤထီၣ်ဝဲဒၣ် ပတုာ်ဝဲဒၣ်နကတ့ထီၣ်ဝဲဒၣ် nuclear စုကဝဲၤသ့ၣ်တဖၣ်န့ၣ်န့ၣ် ဒီးဖီၣ်လိာ်စုဒီး Russia လၢကတဲစၢၤစ့ၢ်ကီးဝဲဒၣ် Iran န့ၣ်လီၤ. မ့ၢ် Iran ကနၣ်နၢ်ပတသ့ၣ်ညါဘၣ်. အဝဲအီၤဒုးဒ်သိးပတဲန့ၣ် အဝဲဒၣ် Donald Trump အတၢ်ဖံးတၢ်မၤအသီတခါ လၢကီၢ်အသီတဘ့ၣ်လၢအပီစးထီၣ်ဒီးဝဲလၢပနၢ်ဟူဘၣ် စးထီၣ်ဒီးဝဲဒၣ် executive order တၢ်မၤအသီတခါလၢကစးထီၣ်မၤဝဲဒၣ်လၢကဘၣ်မၤဝံၤဝဲဒၣ်လၢအပဲကဲကီၢ်ခိၣ်အဆၢကတီၢ်အံၤန့ၣ်န့ၣ် အသီတခါန့ၣ် ပကနၣ်ထွဲဒီးအခံဒီး ဆူမဲာ်ညါမ့ၢ်အကတဲလိာ်သးဒီး Iran န့ၣ် ကကဲထီၣ်ထဲလဲၣ် တဲလိာ်သး ကန့ၢ်ထဲလဲၣ်အီၤဒ်န့ၣ် ပဘၣ်ကနၣ်ထွဲဒီးအခံထံၣ်န့ၣ်လီၤနီၤ. မၤဝဲမ့ၢ်န့ၢ်ဒီးဂ့ၤလီၤ ဘၣ်မနုၤဃိလဲၣ် တဂၤဂၤကတ့ထီၣ် nuclear တဂၤဂၤတ့ nuclear ဒ်သိးပတဲန့ၣ် ခဲခဲ nuclear န့ၣ် အိၣ်အဖျၢၣ်တကလးဘျဲၣ်လံန့ၣ် ဟီၣ်ခိၣ်ချၢတဖျၢၣ်န့ၣ် မ့ၢ်သးခးယါန့ၣ် လီၤပှီၤဒီဖျၢၣ်လံ. အဃိန့ၣ်လၢတၢ်ဂ့ၢ်ကဲန့ၣ်အဃိဒီး ထံကီၢ်လၢအဒိၣ်စိဒိၣ်ကမီၤလၢအမၤတၢ်သ့ဒီး ကဘၣ်မၤဝဲတၢ်တမံၤမံၤလၢက take control ဒီးဒ်သိးပတဲ IAEA တၢ်ကရၢကရိလၢအဝဲဒၣ်ကွၢ်ထွဲဘၣ်ဃးလၢ nuclear သ့ၣ်တဖၣ်နာ်က့န့ၣ်နီၤ ကဘၣ် အဝဲသ့ၣ်အိၣ်ဒီးတၢ်သိၣ်တၢ်သီပာ်လီၤဝဲ ကီၢ်လၢပကတဲလဲၣ် တၢ် blacklist ကီၢ်လၢတၢ် sanction ကီၢ်လၢ တၢ်ပာ်ပနီၣ်လၢကီၢ်အၢကီၢ်သီဒ်သိး Iran န့ၣ် တၢ်တဟ့ၣ်အခွဲးလၢကဘၣ်တ့ထီၣ်ဝဲဒၣ် nuclear ဘၣ်. ပှၤတဖၣ်န့ၣ် ဒုးတ့ဘၣ်ဂ့ၤလံ ဒ်မ့ၢ်တ့ဒ်ခဲကအိၣ်ထံသးန့ၣ်ဘၣ်ခးနၢ်ကၠိတၢ်ဒီး ဘၣ်ပလီၢ်သးစ့ၢ်ကီးမ့ၢ်နီၤ. အဝဲန့ၣ်တခါလၢအသီတခါလၢ Trump စးထီၣ်ဝဲဒၣ် တၢ်ဟူးတၢ်ဂဲၤဒီးပကကွၢ်ထွဲဒီးအခံတထံၣ်ဒီး မ့ၢ်အတၢ်ကလဲၤတုၤဖဲလဲၣ်န့ၣ်လီၤ. အဝဲန့ၣ်န့ၣ်တခါ လၢတဟါညါအံၤ ပတဲန့ၢ်လိာ်သးပှဲၤပှဲၤအံၤ ဘၣ်ဃးတၢ်ကစီၣ်တၢ်ပိာ်ထွဲလၢအမၤသးလၢပှၤထံပှၤကီၢ် န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ လၢပှၤလၢဟဲကွၢ်တၢ် ဝဲန့ၣ်တၢ်ဘျုးကိးဂၤဒဲးလၢကွဲးန့ၢ်ယၤ comment နီၤ ယဖးဝဲဒၣ်သု comment လီၤ. ပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအုတၢ်